Hello, hello ယကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ February 25 သီ 2022 မ့ၢ်ဝဲဒၣ် Friday မုၢ်ဖီဖးနီၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. Okay, ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်အဂုၤအဂၤသ့ၣ်တဖၣ်နီၤ, ဒီး တဲဝဲဒၣ်စးထီၣ်ဝဲဒၣ်လၢအဝဲန့ၣ် ပယီၤသုးမီၤစိရိၤတဝဲနီၤ ဟံးန့ၢ်ဆူၣ်တၢ်စိကမီၤဝံၤအလီၢ်ခံန့ၣ်နီၤ, Serbia တဝဲနီၤ မ့ၢ်ဒၣ်ထံကီၢ်တဘ့ၣ်လၢအဆှၢန့ၢ်စ့ၢ်ကီးဝဲဒၣ်အီၤ တၢ်စုကဝဲၤန့ၣ်လီၤနီၤ. ဒီးပှၤအၢပှၤသီသ့ၣ်တဖၣ်အံၤ သမူသကိးအိၣ်အါမးနီၤ. အဃိသတးန့ၣ် ပသ့ၣ်ညါဝဲဒၣ်လၢ Pakistan န့ၣ် မၤစၢၤပယီၤသုးမီၤစိရိၤလၢတၢ်စုကဝဲၤဆါန့ၢ်ဝဲဒၣ်သ့ၣ်မ့ၢ်နီၤ. မ့ၢ်ဝံၤန့ၣ် Russia ပာ်စ့ၢ်နီၤ, Russia ကဘီယူၤလၢအတကျၢၤသံသ့ၣ်ဘၣ်နီၤ, ဟးဂူာ်ဟးဂီၤလၢအတသးလီသ့ၣ်တဖၣ်န့ၣ် ဆှၢစ့ၢ်ကီးဝဲဒၣ်လၢကီၢ်ပယီၤနီၤ, တရူးစ့ၢ်ကီးနီၤ, တၢ်ဖိတၢ်လံၤလၢအတ့ဝဲဒၣ်လၢ အဝဲန့ၣ် အပတီၢ်တအိၣ်ဘၣ်သ့ၣ်တဖၣ် ဆှၢစ့ၢ်ကီးဝဲဒၣ်လၢကီၢ်ပယီၤနီၤ. ဒီးအဝဲအံၤန့ၣ်နီၤ Serbia န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်နီၤ ကီၢ်ယူရပၤမုၢ်ထီၣ်တက့ၢ်နီၤ, အိၣ်ဘူးဝဲဒၣ်လၢနီၤ Turkey နီၤ, ဖဲန့ၣ် ဒ်သုထံၣ်ဝဲဒၣ်အသိးလီၤ, အိၣ်ဘူးဝဲဒၣ်လၢ Mediterranean ပီၣ်လဲၣ်မ့ၢ်ဂ့ၤနီၤ, ပီၣ်လဲၣ်သူ Black Sea ဖဲန့ၣ်မ့ၢ်ဂ့ၤနီၤ, အဝဲန့ၣ် Serbia ထံကီၢ်, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် Serbia ကီၢ်ခိၣ်ဒၣ်ဝဲနီၤ, အမဲာ်သးဒၣ်ဝဲန့ၣ်နီၤ လီၤဂာ်ဒ်ပှၤဟဲထီၣ်လၢအဝဲန့ၣ် တၢ်ဟးလီၢ်ပူၤန့ၣ်နီၤ, နကွၢ်န့ၣ်နတယာ်ဘၣ်လီၤနီၤ. ဒီးဖဲအံၤန့ၣ်နီၤ တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ Serbia ထံကီၢ်လၢအမ့ၢ်ဝဲဒၣ် Yugoslavia ထံကီၢ်အဝဲန့ၣ် အဖွဲ့ဝင်အလီၢ်လံၤတဘ့ၣ်န့ၣ်နီၤ, စးထီၣ်ဝဲဒၣ်လၢနီၤ ပယီၤသုးမီၤစိရိၤဒၣ်ဝဲနီၤ ဟံးန့ၢ်တၢ်စိကမီၤဝံၤလီၢ်ခံန့ၣ်နီၤ တဲဒၣ်အဆှၢန့ၢ်ဝဲဒၣ်နီၤ သုးတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢစ့ Euro လၢအကကွဲၢ်ညါနီၤ, စ့ Euro လၢအကကွဲၢ်ညါနီၤ. အဃိသတးန့ၣ်နီၤ ဆှၢဝဲဒၣ်ခီဖျိလၢ Belarus အဝဲန့ၣ် radar ကလံၤကျိာ်နီၤ, စံးတၢ်န့ၣ် airline ဒၣ်ဝဲနီၤ, လၢကဘီယူၤတခိၣ်န့ၣ် လၢ 2021 February 9 သီန့ၣ်နီၤ တီဝဲဒၣ်နီၤ ဒုံးကျည်နီၤ, စံးတၢ်န့ၣ် မျိာ်သးဖးဒိၣ်နီၤ 80 millimeter လၢ Serbia ထုးထီၣ်ဝဲဒၣ်နီၤ, လၢ Serbia ထံကီၢ် Belgrade International Airport နီၤ, မ့ၢ်ဝံၤန့ၣ်နီၤ ဟဲအိၣ်ပတုာ်ဝဲဒၣ်လၢ Egypt နီၤ, မ့ၢ်ဝံၤန့ၣ် ဟဲကၠီၣ်လီၤဝဲဒၣ်လၢ ဝ့ၢ်တကူၣ်လၢ February 22 သီအနံၤနီၤ, အဝဲန့ၣ် CNIS တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးတဲဒၣ်ကဘီယူၤတဘ့ၣ်လၢဟဲတီဝဲဒၣ် Serbia တၢ်ဖိတၢ်လံၤလၢ Serbia ထုးထီၣ်လၢအမ့ၢ်ဒၣ်သုးတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ, အဝဲန့ၣ် ဟဲပာ်လီၤဝဲဒၣ်လၢဝ့ၢ်တကူၣ်န့ၣ်နီၤ, တၢ်ဂီၤသ့ၣ်တဖၣ်န့ၣ်နီၤ, တၢ်ကစီၣ်သန့လၢအမ့ၢ်ဒၣ် CNIS စ့ၢ်ကီးပာ်ဖျါထီၣ်ဝဲဒၣ်နီၤ. ဒီး Serbia ထံကီၢ်န့ၣ်နီၤ, လၢအဝဲန့ၣ် ကီၢ်ပယီၤနီၤ, ပယီၤသုးသ့ၣ်တဖၣ်အဂီၢ်န့ၣ်နီၤ, သုးတၢ်ပီးတၢ်လီသ့ၣ်တဖၣ်န့ၣ်နီၤ, အဝဲသ့ၣ်ဟဲဆှၢဝဲဒၣ်နီၤ, ပမၤသကိးဝဲဒၣ်တၢ်လၢနီၤ organization အဂၤသ့ၣ်တဖၣ်နီၤ, တၢ်ဝဲသ့ၣ်တဖၣ်န့ၣ်နီၤ video သ့ၣ် တၢ်ဂီၤသ့ၣ်လၢပှၤဒိဃာ်ဝဲဒၣ်အိၣ်ဝဲဒၣ်နီၤ. ဒီး Serbia ပှၤကူၣ်လဲၤမၤကၤတၢ်ကိတိာ်နီၤ, လၢအဝဲန့ၣ် လံာ်လဲၢ်လၢပာ်ဖျါထီၣ်ဝဲဒၣ်န့ၣ်နီၤ, အဝဲသ့ၣ်ဟဲတီလီၤဝဲဒၣ်နီၤ ဒုံးကျည်န့ၣ်နီၤ, လၢအဝဲဒၣ် 80 millimeter ဒုံးကျည်န့ၣ်နီၤ, အဖျၢၣ်န့ၣ် 2524 ခါညါနီၤ, လၢကီၢ်ပယီၤပူၤတဝဲလၢ January နီၤ, February လါအပူၤန့ၣ် ခံဘျီညါနီၤ. အဃိသတးန့ၣ်နီၤ, လၢ January အပူၤနီၤ, လၢ 2021 န့ၣ် ဟဲတဘျီန့ၣ်နီၤ, ဒုံးကျည်အဖျၢၣ်န့ၣ် 880, လၢ February အပူၤန့ၣ်နီၤ, ဒုံးကျည်န့ၣ် ဟဲတီနုာ်ဝဲဒၣ်အဖျၢၣ်န့ၣ်နီၤ, 1644 ခါညါန့ၣ်လီၤနီၤ. ဒီး Serbia ထံကီၢ်အဝဲန့ၣ် အ company နီၤ, ပဒိၣ် company လၢအဘၣ်ဃးဝဲဒၣ်လၢအတ့ဝဲဒၣ်တၢ်စုကဝဲၤသ့ၣ်တဖၣ်လၢအမ့ၢ်ဝဲဒၣ်နီၤ Jugoimport နီၤ, SDPR ဒၣ်ဝဲနီၤ, ဆှၢဝဲဒၣ်တၢ်စိကမီၤသ့ၣ်တဖၣ်အံၤန့ၣ်နီၤ, sorry, တၢ်စုကဝဲၤသ့ၣ်တဖၣ်အံၤန့ၣ်နီၤ, လီၤလိာ်ဝဲဒၣ်နီၤ, စ့ Euro နီၤ, 4.75 ကကွဲၢ်ညါန့ၣ်လီၤနီၤ. စံးတၢ်န့ၣ် 4 ကကွဲၢ်ဘျဲၣ်ညါန့ၣ်လီၤနီၤ, 4 ကကွဲၢ်ဘျဲၣ်ညါန့ၣ်လီၤနီၤ. ဒီးကီၢ်ပယီၤဒီး Serbia ထံကီၢ်ခံဘ့ၣ်အတၢ်ရ့လိာ်သးန့ၣ် လၢ 1950 ဖဲန့ၣ်န့ၣ် စးထီၣ်ဝဲဒၣ်နီၤ. စံးတၢ်န့ၣ် ကီၢ်ပယီၤစးထီၣ်ရ့လိာ်သးလၢထံကီၢ်တဘ့ၣ်ဝဲအံၤနီၤ. ဒီး Serbia ဝဲအံၤန့ၣ်နီၤ, တချုးဟးထီၣ်ဒံးဝဲဒၣ်လၢ Yugoslavia Union ဖဲန့ၣ်န့ၣ်နီၤ, အမ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ, ပကတဲတၢ်လဲၣ်နီၤ, အဝဲန့ၣ် သူဝဲဒၣ်တၢ်စိကမီၤနီၤ, ဒ်သိးကီၢ်ပယီၤစ့ၢ်ကီးနီၤ, လၢ 2015 ဖဲန့ၣ်န့ၣ်နီၤ, တၢ်မၤဝဲဒၣ်နီၤ, ထံကီၢ်သ့ၣ်တဖၣ်နီၤ, တၢ်ဆဲးလီၤဝဲဒၣ်စုမုၢ်ကျၢၢ်နီၤ, ဘၣ်ဃးဝဲဒၣ်လၢ အဝဲန့ၣ်ကီၢ်ပယီၤဒီး Serbia ထံကီၢ်ဝဲအံၤတၢ်ရ့လိာ်သးနီၤ, အဝဲသ့ၣ်ဆဲးလီၤဒၣ်စုမုၢ်ကျၢၢ်နီၤ. အဃိသတးန့ၣ်နီၤ, Serbia ထံကီၢ်ဝဲအံၤန့ၣ်နီၤ, ဆါန့ၢ်ဝဲဒၣ်နီၤ, ကီၢ်ပယီၤသုးဖိသ့ၣ် သုးမီၤစိရိၤဝဲလၢတၢ်စုကဝဲၤခဲလၢာ်ခဲဆ့န့ၣ်နီၤ, ကလီၤလိာ်ဝဲဒၣ် dollar န့ၣ်နီၤ 23 ကကွဲၢ်ဖီၣ်ယဲၢ်ညါန့ၣ်လီၤနီၤ. Dollar 23 ကကွဲၢ်ဖီၣ်ယဲၢ်ညါန့ၣ်လီၤနီၤ. အဃိသတးန့ၣ်နီၤ ကီၢ်ပယီၤသုးမီၤစိရိၤဝဲအံၤန့ၣ်နီၤ စးထီၣ်ဝဲဒၣ်လၢအဝဲသ့ၣ်တဖၣ်နီၤ ဟံးန့ၢ်တၢ်စိကမီၤဝံၤအလီၢ်ခံန့ၣ်နီၤ မၤဘၣ်ဒိဝဲဒၣ်နီၤ ထံဖိကီၢ်ဖိတၢ်ခွဲးတၢ်ယာ်သ့ၣ် မၤဘၣ်ဒိဝဲဒၣ်နီၤ human right သ့ၣ်တဖၣ်နီၤ မၤသံမၤဂီၤတၢ်အိၣ်ဝဲဒၣ်အါမးနီၤ. ဘၣ်ဆၣ်ဒီးလီၤသးအုးဒိၣ်မးနီၤ ပတထံၣ်ဝဲဒၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်လၢက support ဝဲဒၣ်နီၤ အဝဲန့ၣ်ပှၤလၢအဒုးတၢ်လၢ တၢ်သဘျ့အဂီၢ် ပှၤလၢအဒုးတၢ်လၢနီၤ ပှၤကလုာ်တဖၣ်ခဲလၢာ်အဂီၢ်ဘၣ်နီၤ. မ့မ့ၢ်တခီန့ၣ် ပထံၣ်ဝဲဒၣ်ထံကီၢ်အိၣ်အါမးလၢအ support ဝဲဒၣ်နီၤ ပယီၤသုးမီၤစိရိၤလၢတၢ်စုကဝဲၤနီၤ မ့ၢ်ဝဲဒၣ်တၢ်လီၤသးအုးဒိၣ်မးန့ၣ်လီၤနီၤ. Okay ဒီးဆူညါတခါန့ၣ်နီၤ ကပာ်ဖျါထီၣ်န့ၢ်ဝဲဒၣ်သုလၢနီၤ အဝဲန့ၣ် ယိၤမ့သမံမုၣ်ဝဲအံၤနီၤ Thailand Thai actress နီၤ အဝဲန့ၣ်နီၤ လီၤတဲာ်နုာ်ဝဲဒၣ်လၢထံကျိပူၤမ့ၢ်နီၤ ဒီးအလီၤမၢ်ဝဲဒၣ်တုၤလၢခဲအံၤဒံးမ့ၢ်နီၤ. အဃိန့ၣ်နီၤ တၢ်ကစီၣ်ဝဲအံၤတနံၤညါအံၤထံၣ်ဝဲဒၣ်လၢဟူထီၣ်သးလီၤဝဲဒၣ်နီၤ အါမးနီၤ. ဒီး Thai actress ဝဲအံၤန့ၣ်နီၤ အမံၤန့ၣ်မ့ၢ်ဝဲဒၣ် Tangmo နီၤ အခီပညီစံးတၢ်န့ၣ် watermelon နီၤ ယကိးန့ၢ်အပံၤယၤတပံၤယၤဟီဒ်န့ၣ် ဒီပုၢ်ဝဲၢ်လၢအကတိၤယိၤကျိာ်တဖၣ်ဒီး ကကိးဝဲကဘၣ်နီၤ လီၤတဲာ်ဝဲဒၣ်လၢ speedboat ဖီခိၣ်လၢ Chao Phraya ထံကျိ လၢအဘူးဝဲဒၣ်ဒီး Rama 7 နီၤ တိၤခီၣ်ထံးဒဝဲလၢအပူၤကွံာ်တနၤန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်လူၤဃုဝဲဒၣ်အီၤခဲအံၤနီၤ လူၤဃုက့ၤဝဲဒၣ်နီၤ speedboat ဖီခိၣ်န့ၣ်နီၤ ပှၤအိၣ်ဝဲဒၣ်ယဲၢ်ဂၤနီၤ လၢအဝဲသ့ၣ်လဲၤသကိးဝဲဒၣ်တၢ်နီၤ ဒီးအဝဲလီၤတဲာ်ဝဲဒၣ်လၢထံကျါလၢနီၤ တၢ်ခံးန့ၣ်နီၤ အနၣ်ရံၣ် 10 ဖဲန့ၣ်နီၤ လၢ Nonthaburi နီၤ Muang အဝဲန့ၣ် ကီၢ်ဆၣ်တဝဲ ကီၢ်ရ့ၣ်တဝဲဖဲန့ၣ်နီၤ လၢအအိၣ်ဝဲဒၣ်လၢ Bangkok ကလံၤစိးတခီဖဲန့ၣ်နီၤ. အဃိသတးန့ၣ် ပှၤလၢအသ့ၣ်ညါဝဲဒၣ် မ့သမံမုၣ်ဝဲအံၤန့ၣ်နီၤ ကအိၣ်ဝဲဒၣ်အဝဲဒိတၢ်ဂီၤမူသ့ၣ်မတၤသ့ၣ်နီၤ ကအိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ ပှၤပာ်ဖျါထီၣ်ဝဲဒၣ်တၢ်ကစီၣ်အါမးနီၤ ဒီးတဲဝဲဒၣ်အဝဲလဲၤဝဲဒၣ်တၢ်လၢ Bangkok Khlong Toan Bridge နီၤ အဝဲန့ၣ်တိၤဝဲန့ၣ်ဆူ Rama 7 Bridge ဖဲန့ၣ်နီၤ ဒီး rescue သ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ်နီၤ မဟါကတၢ်ခံးန့ၣ် အဝဲသ့ၣ်ဃုဝဲဒၣ်အီၤနီၤ တုၤဝဲဒၣ်လၢဂီၤခီနီၤ. အဃိသတးန့ၣ်နီၤ ပှၤတသ့ၣ်ညါလီၤတံၢ်ဘၣ်နီၤ မ့ၢ်အဝဲန့ၣ် လီၤတဲာ်ဝဲဒၣ်လၢထံကျိပူၤလၢဒ်လဲၣ်ဒ်လဲၣ်မ့ၢ်နီၤ. အဝဲန့ၣ်ပှၤဘၣ်မူဘၣ်ဒါတနီၤဒ်န့ၣ် တဲဝဲဒၣ်လၢနီၤ ပှၤဘၣ်မူဘၣ်ဒါတနီၤဒ်န့ၣ် တဲဒၣ်လၢ အဝဲဟဲဝဲဒၣ်နီၤ လၢ အဝဲန့ၣ်ဟဲဝဲဒၣ်လၢကဃုဝဲဒၣ်မ့ၢ်နီၤ အဝဲလီၤတဲာ်လၢထံကျါမ့ၢ်နီၤ ဘၣ်ဆၣ်ဒီးနီၤ ပှၤဃုဝဲဒၣ်အီၤတဘၣ်ဘၣ်နီၤ. အဝဲအမိၢ်တဲပျါဝဲဒၣ်တၢ်ကစီၣ်သ့ၣ်တဖၣ်လၢနီၤ အဝဲမ့ၢ်ဝဲဒၣ်ပှၤတဂၤလၢအပီၢ်ထံသ့မးနီၤ လၢအဖိသၣ်လံၤလံၤနီၤ. အဃိသတးန့ၣ် အဒီပုၢ်ဝဲၢ်စ့ၢ်ကီးန့ၣ်နီၤ အဝဲန့ၣ် ကတိၤသကိးစ့ၢ်ကီးဝဲဒၣ်တၢ်လၢပှၤလၢအအိၣ်ဝဲဒၣ်လၢ speedboat အဖီခိၣ်ဝဲန့ၣ်နီၤ တၢ်မနုၤကဲထီၣ်မၤသးဒ်လဲၣ်နီၤ လၢအပူၤကွံာ်တလါစ့ၢ်ကီးနီၤ တၢ်ကဲထီၣ်ဝဲဒၣ်ဒ်တဘျီစ့ၢ်ကီးလၢ ယိၤကီၢ်န့ၣ်နီၤ ယိၤ model တဂၤန့ၣ်နီၤ အဝဲ ဘၣ်တၢ်ထံၣ်န့ၢ်ဝဲဒၣ်လၢအသံဝဲဒၣ်လၢနီၤ Bangkok Chao Phraya အဝဲန့ၣ် river နီၤ ဘၣ်ထံၣ်န့ၢ်ဝဲဒၣ်လၢအသံမ့ၢ်နီၤ လၢထံကျိန့ၣ်နီၤ. အဃိသတးန့ၣ် မ့ၢ်အဝဲလဲၤလီၤတဲာ်ဝဲဒၣ်လၢကျဲဒ်လဲၣ်တသ့ၣ်ညါဘၣ်နီၤ ဒိဝဲဒၣ် speedboat တခါအံၤနီၤ. Speedboat တခါအံၤန့ၣ်နီၤ မ့တမ့ၢ်လၢနဆ့ၣ်နီၤဆဲးချီဆဲးချဲးဘၣ်ဒ်န့ၣ်နီၤ နကလီၤတဲာ်အီၤဒ်န့ၣ် ပကတဲတၢ်လဲၣ်နီၤ အဝဲန့ၣ် နကလီၤတဲာ်ဒ်ကဲထီၣ်သ့လီၤမ့ၢ် နာ်က့တမ့ၢ်လၢအဝဲန့ၣ် ညီညီဖိဘၣ်မ့ၢ်နီၤ ဆိကမိၣ်သးကကဲတမံၤမံၤဧါနီၤ မတၤဒုးဃိလဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. အဝဲန့ၣ် ဘၣ်ဃးဝဲဒၣ်လၢနီၤ Thai actress တဂၤအံၤနီၤ လီၤတဲာ်ဝဲဒၣ်နီၤ လၢအဝဲန့ၣ် speedboat နီၤ အပူၤနီၤ. Okay ဒီးဆူညါတခါန့ၣ်နီၤ အဲၣ်ဒိးပာ်ဖျါန့ၢ်သုဝဲဒၣ်လၢနီၤ သးစၢ်မုၣ်တဂၤနီၤ လၢအဝဲန့ၣ် Indonesia တဝဲနီၤ တဲဝဲဒၣ်လၢအဝဲမံဝံၤဒ်န့ၣ် တပၢၢ်ထီၣ်လၢၤဝဲဘၣ်နီၤ. အဝဲမံဝံၤဒ်န့ၣ်နီၤ တပၢၢ်ထီၣ်လၢၤဝဲဒၣ်နီတဘျီဘၣ်နီၤ. ဒီးကဲထီၣ်သးဒ်လဲၣ်န့ၣ်နီၤ တဲဒၣ်သးစၢ်မုၣ်တဂၤအံၤန့ၣ်နီၤ အဝဲအမံၤန့ၣ်ဒ်လဲၣ်န့ၣ် ယကဃုထီၣ်ကွၢ်ဂ့ၤစ့ၢ်နီၤ. အကိးဝဲဒၣ်လၢ Sleeping Beauty မ့ၢ်နီၤ. Sleeping Beauty တၢ်ဂီၤမူန့ၣ် နကွၢ်ဘူးလီၤမ့ၢ်ဧါနီၤ, Snow White မ့ၢ်ဧါနီၤ, အဝဲမံဘျီဒီးသံမ့ၢ်နီၤ, စံးတၢ်န့ၣ် တၢ်နါမုၣ်ဒုးအီၣ်န့ၢ်အီၤသ့ၣ်သၣ် ဖီသၣ်အိၣ်ဒီးအစုၣ်ဘျီဒ်န့ၣ် အဝဲတၢ်စုၣ်ဘၣ်ဒီးအဝဲသံဖဲန့ၣ်န့ၣ် လီၤဂာ်ဝဲဒၣ်ဒ်သိးအမံလီၤ, စီၤပၤဖိခွါဟဲနုာ်မူအီၤဒီးအဝဲပၢၢ်ထီၣ်က့ၤနီၤ. ဘၣ်ဆၣ်ဒီးနီၤ သးစၢ်တဂၤအံၤန့ၣ်နီၤ တဲဒၣ်လၢနီၤ တမ့ၢ်ဝဲဒၣ်လၢအကပၢၢ်ထီၣ်က့ၤဘၣ်မ့ၢ်နီၤ. Indonesia Sleeping Beauty မ့ၢ်နီၤ, ကိးဝဲဒၣ်လၢ Indonesia Sleeping Beauty နီၤ, အဝဲဒၣ်လၢ Indonesia ထံကီၢ်နီၤ. ဒီးသးစၢ်မုၣ်ဝဲအံၤန့ၣ်နီၤ တဲဒၣ်အသးနံၣ်အိၣ်ဝဲဒၣ်နီၤ အဝဲန့ၣ် 18, sorry, 17 နံၣ်ဒၣ်ဝဲနီၤ. တၢ်ကိးဝဲဒၣ်မံၤလၢအဆၣ်နီၤ အဆၣ်ဒၣ်ဝဲနီၤ တဲဒၣ်အဝဲအိၣ်ဝဲဒၣ်ဒီးတၢ်ဆါ medical condition တခါမ့ၢ်နီၤ တဲဒၣ်ဘၣ်တၢ်ကိးလၢ Kleine Levin syndrome နီၤ KLS နီၤ. တဲဒၣ်လၢအဝဲမံဝဲဒၣ်တဘျုးသီနီၤ တဘျီခီန့ၣ်မံဝဲဒၣ်တဘျုးသီန့ၣ်န့ၣ် တပၢၢ်ထီၣ်ဘၣ်နီၤ. ဒီးတဲဝဲဒၣ်အဝဲအ condition ဝဲန့ၣ်နီၤ တၢ်မၤသးဒ်န့ၣ် ကဲထီၣ်ဝဲဒၣ်လၢ 2017 နီၤ. တဲဒၣ်အဝဲမံဝဲဒၣ် 13 သီညါနီၤ အဝဲမံဝဲဒၣ် 13 သီတီၢ်ညါတပၢၢ်ထီၣ်ဝဲဘၣ်နီၤ ကဲဒၣ် medical condition တခါနီၤ. ဒီးအဝဲန့ၣ် ဖဲလၢအဝဲန့ၣ် အဝဲအမိၢ်အပၢ်တဝဲန့ၣ်မ့ၢ်နီၤ တဲဒၣ်လၢနီၤ သးစၢ်မုၣ်ဝဲအံၤနီၤ အဖိမုၣ်န့ၣ်လီၤဂာ်ဒ်သိးသးစၢ်ဂၤလီၤမ့ၢ်နီၤ. အဝဲန့ၣ်တၢ်အိၣ်ဆူၣ်ချ့သ့ၣ်မတၤသ့ၣ်ဘၣ်လီၤဘၣ်စးလီၤနီၤ တၢ်မနုၤမးလီၤဆီတအိၣ်ဘၣ်နီၤ. ဘၣ်ဆၣ်ဒီးနီၤ အိၣ်ဝဲဒၣ်ဒီး syndrome တခါအံၤန့ၣ်နီၤ တဘျီတခီၣ်န့ၣ် အဝဲမံဝဲဒၣ်ဖးထီဘျီဒ်န့ၣ်နီၤ တပၢၢ်ထီၣ်ဝဲဘၣ်နီၤ. တဲဒၣ်အဝဲလဲၤဝဲဒၣ်ကၠိသ့ၣ်မ့ၢ်ဂ့ၤ လိာ်ခိၣ်လိာ်ကွဲမ့ၢ်ဂ့ၤဒီးအသကိးသ့ၣ်တဖၣ်နီၤ. ဘျီဒ်န့ၣ် ဖဲလၢ pandemic တၢ်ဆါလီၤအဆၢကတီၢ်န့ၣ်နီၤ အဝဲမၤဝဲဒၣ်လံာ်လၢ online ပူၤသ့ၣ်မတၤသ့ၣ်နီၤ. ဘၣ်ဆၣ်ဒီးတဘျီန့ၣ်နီၤ အဝဲမံဘၣ်အသးနီၤ 13 သီညါကဲထီၣ်ဝဲဒၣ်ဒ်အံၤနီၤ. ဒီးဖဲလၢအဝဲတၢ်ကဲထီၣ်ဒီးအီၤဒ်အခါန့ၣ်နီၤ စးထီၣ်ဝဲဒၣ်အခီၣ်ထံးမ့ၢ်နီၤ လၢအဝဲမံဖးယံာ်ဖးထီဒ်န့ၣ် လၢအဝဲသးအိၣ်ဝဲဒၣ် 13 နံၣ်အခါန့ၣ်နီၤ အတဲဒၣ်အဝဲမံဝဲဒၣ်ဒီတနွံညါနီၤ. ဒီးခဲခဲအံၤန့ၣ်နီၤ အဝဲအိၣ်ဝဲဒၣ် 17 နံၣ်နီၤ. အဃိသတးန့ၣ်နီၤ အမိၢ်အပၢ်တဝဲန့ၣ် ဘၣ်ဒုးအီၣ်ဝဲဒၣ်တၢ်နီၤ ဘၣ်ဆီတလဲဝဲဒၣ်အဆ့ကၤသ့ၣ်နီၤ. ဘျီဒ်န့ၣ်နီၤ ဒ်သိးအထီၣ်တၢ်ဟးလီၢ်သ့ၣ်မတၤသ့ၣ်အိၣ်လီၤနီၤ. တမ့ၢ်လၢအမံပၢၢ်ထီၣ်ဒီးလဲၤထီၣ်တၢ်ဟးလီၢ်ဘၣ်မ့ၢ်နီၤ. ဒ်သိးအအ့ၣ်ဆါနီၤ ဒ်သိးအမိၢ်ပှၢ်န့ၣ် မၤတၢ်ဒ်သိးလၢ အီၣ်တၢ်သ့ၣ်မတၤသ့ၣ်ဘၣ် ဒုးအီၣ်န့ၢ်ဝဲနီၤ. အဝဲန့ၣ် မ့ၢ်ဝံၤန့ၣ်နီၤ ပှၤလဲၤကူလဲၤကၤဒုးလုၢ်ထံအမၤမၤန့ၢ်အီၤကန့ၣ်နီၤ. ဒီးလၢ Saturday night န့ၣ်နီၤ အဝဲန့ၣ်နီၤ တဲဝဲဒၣ် အမၤသီၣ်ဒံးဒၣ်ကလုာ်လၢအဝဲမံဆၢကတီၢ်န့ၣ်နီၤ. ဘျီဒ်န့ၣ်နီၤ အမိၢ်ပၢ်တဝဲန့ၣ် လဲၤကၠီၣ်ဝဲဒၣ်လၢ hospital နီၤ လၢတၢ်ဆါဟံၣ်လၢ အဝဲန့ၣ် လဲၤအိၣ်ဝဲဒၣ် လဲၤထီၣ်စၢၤလၢတၢ်ဆါဟံၣ်နီၤ. ဒီးလၢ 3 သီဝံၤအလီၢ်ခံန့ၣ်နီၤ လၢ Ansari Salah တၢ်ဆါဟံၣ်ဖဲန့ၣ်ဒၣ်ဝဲနီၤ အဝဲတဝဲန့ၣ်နီၤ တမံပၢၢ်ထီၣ်ဒံးဝဲဘၣ်နီၤ. ဒီးအဝဲဘၣ်တၢ်ဟဲက့ၤကိးက့ၤဝဲဒၣ်လၢဟံၣ်နီၤ ဘၣ်မနုၤဃိလဲၣ်နီၤ အဝဲန့ၣ် ပှၤစံးကွၢ်ဝဲဒၣ်အီၤသ့ၣ်မတၤသ့ၣ်န့ၣ် နီၢ်မုာ်ခဲလၢာ်လီၤဒီးနီၤ တၢ်ဆူးတၢ်ဆါသ့ၣ်မတၤသ့ၣ်အီၤဒ်န့ၣ် တအိၣ်က့ၤဘၣ်ဒံးဧါ. အဃိသတးန့ၣ် အမိၢ်ပၢ်ဟဲက့ၤကိးက့ၤဝဲဒၣ်အီၤလၢခံမ့ၢ်နီၤ. ဒီးတၢ်လၢ KSL တၢ်ဆါတခါအံၤန့ၣ် မ့ၢ်ဒၣ်တၢ်ဆါလၢနီၤ အလီၤဆီမးနီၤ တမ့ၢ်လၢကဲထီၣ်ညီညီဘၣ်နီၤ တမ့ၢ်လၢအိၣ်လၢပှၤအါဂၤ ပှၤအါဒံအါဂၤအကျါဘၣ်မ့ၢ်နီၤ တဲဒၣ်ပှၤအဂၤတကကွဲၢ်မးန့ၣ်နီၤ ဘၣ်သ့ၣ်သ့ၣ်ကအိၣ်ဝဲဒၣ်တဂၤလီၤနီၤ. ဘျီဒ်န့ၣ် တၢ်ယါဘျါသ့ၣ်မတၤသ့ၣ်န့ၣ်နီၤ အဝဲန့ၣ် တအိၣ်ဒံးဘၣ်နီၤ ကသံၣ်သ့ၣ်မတၤသ့ၣ် ပှၤကယါဘျါတအိၣ်ဘၣ်နီၤ အကဲထီၣ်သးလၢကျဲဒ်လဲၣ်စ့ၢ်ကီးန့ၣ်နီၤ တၢ်တသ့ၣ်ညါစ့ၢ်ကီးဝဲဘၣ်နီၤ. ဒီးအဝဲန့ၣ် symptom နီၤ စံးတၢ်န့ၣ် တၢ်ပနီၣ်သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လၢနီၤ ဒ်သိးအမံဝဲဒၣ်ဒီယုၢ်နီၤ မ့ၢ်ဝံၤန့ၣ် အီၣ်တၢ်နီၤ အီၣ်တၢ်ဆူၣ်မံ မံနာ်က့သ့ၣ် မံဆူၣ်တလၢနီၤ ဆူၣ်ဒိၣ်န့ၢ်ဒံးညီန့ၣ်မ့ၢ်နီၤ တဘျီတခီၣ်န့ၣ် မံတသီခံသီတပၢၢ်ထီၣ်ဘၣ်မ့ၢ်နီၤ. ဒီးတဲဝဲဒၣ်နီၤ ပှၤဒ်တဖၣ်န့ၣ်နီၤ တဘျီခီၣ်န့ၣ် တနံၤတနံၤန့ၣ် မံညါလၢအနၣ်ရံၣ် 20 ထဲန့ၣ်ညါနီၤ ဒီးတဘျီတခီၣ်န့ၣ် မံဝဲဒၣ်လၢအလါညါနီၤ ဒီးအဝဲသ့ၣ်န့ၣ်နီၤ တတိၢ် ဒ်သိးအခိၣ်နူာ်အီၤဒ်န့ၣ်နီၤ တတိၢ်နီၣ်တၢ်ဘၣ်နီၤ လီၤဂာ်ဒ်သိးပှၤမံလီၤမ့ၢ်နီၤ. ဘၣ်ဆၣ်ဒီးနီၤ ဖဲလၢအဝဲန့ၣ် အဝဲမံဝဲဒၣ်ဒ်န့ၣ်ဆၢကတီၢ်န့ၣ်နီၤ ဖဲလၢအဝဲန့ၣ် တၢ်ဆါပနီၣ်ဝဲန့ၣ် စၢ်ဒ်လီၤဆၢကတီၢ်န့ၣ် ဒ်သိးအဝဲဂဲၤထၢၣ်လုၢ်ထံလုၢ်နိသ့ၣ် အီၣ်တၢ်သ့ၣ်မတၤသ့ၣ်နီၤ မ့ၢ်ဝံၤန့ၣ်နီၤ လီၤဘှံးလီၤတီၤနီၤ မ့ၢ်န့ၣ်က့ၤမံကဒါက့ၤဝဲဒၣ်နီၤ. ဒီးပှၤတဂၤအံၤန့ၣ်နီၤ တဲဒၣ်လၢကသံၣ်သရၣ်ပာ်ဖျါထီၣ်ဝဲဒၣ်လၢနီၤ အဝဲမ့ၢ်စဲးအိၣ်ကန့ၣ်န့ၣ်နီၤ တမ့ၢ်လၢအကမူယံာ်ယံာ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် နမံစံးတၢ်န့ၣ် တမ့ၢ်လၢနဂံၢ်နဘါအိၣ်စ့ၢ်ကီး နမံဒီယုၢ်အီၤန့ၣ် နမိၢ်ပှၢ်န့ၣ်လီၤဘှံးလီၤတီၤနီၤ. ဘျီဒ်န့ၣ် နကိးပူၤစ့ၢ်ကီး နကလံၤကမီကဖုသ့ၣ်တမၤတၢ်ဘၣ်လီၤဘၣ်စးဘၣ်, နခိၣ်နူာ်စ့ၢ်ကီးသ့ၣ်န့ၣ်နီၤ တမၤတၢ်ဘၣ်လီၤဘၣ်စးဘၣ် ဒီးတၢ်ဆူးတၢ်ဆါဘၣ်နၤညီနီၤ. အဃိသတးန့ၣ် နမ့ၢ်အိၣ်ဆူၣ်အိၣ်ချ့န့ၣ် တၢ်ဆူးတၢ်ဆါမ့ၢ်ဘၣ်နၤန့ၣ် နမိၢ်ပှၢ်ပူၤန့ၣ် အိၣ်ဝဲဒၣ်ဒီးဂံၢ်တြီဆၢလၢအလီၤဂာ်ဝဲဒၣ် ဒ်သိးသုးမုၢ်လၢအဒုးဖျိးဝဲဒၣ်တၢ်ဆါနီၤ. ဘၣ်ဆၣ်ဒီးနီၤ တဲဒၣ်လၢ နမိၢ်ပှၢ်တဝဲန့ၣ်နီၤ နမ့ၢ်မံဒီယုၢ်ကအံၤန့ၣ်နီၤ တဲဒၣ်လၢ အဝဲန့ၣ်နမိၢ်ပှၢ်န့ၣ်အဂံၢ်စၢ်နီၤ. ဘျီဒ်န့ၣ်နီၤ ဒုးဖျိးကွံာ်ဝဲဒၣ်တၢ်ဆါခါအံၤတန့ၢ်ဘၣ်မ့ၢ်နီၤ. အဃိသတးန့ၣ် ပှၤတဂၤအံၤန့ၣ်နီၤ အဝဲမံဝဲဒၣ်ခံနွံလံနီၤ တပၢၢ်ထီၣ်ဒံးဘၣ်နီၤ. အဃိသတးန့ၣ် မ့ၢ်အကမံတစိၤသးနီၤ မ့တမ့ၢ်ဘၣ်ဒီး မံလၢအလါမ့ၢ်တပၢၢ်ထီၣ်ဘၣ်ဟီဒ်န့ၣ်နီၤ မ့ၢ်အဟံၣ်ဖိဃီဖိကဆၢတဲာ်လၢတၢ်ကမၤကတၢၢ်အသးသမူဧါနီၤ, ကအိၣ်ဝဲဒၣ်ဒ်လဲၣ်ဒုးတသ့ၣ်ညါဘၣ်နီၤ. နာ်က့တၢ်တခါန့ၣ်ဒုး လီၤ အဝဲန့ၣ်လီၤထုးန့ၢ်သးမ့ၢ်နီၤ, ခွံတလးလီၤမ့ၢ်နီၤ, နမံဒီးယုၢ်ကန့ၣ်အီၤဒ်န့ၣ် လီၤဂာ်ဒ်သိးနသံလီၤမ့ၢ်, နသးဖျၢၣ်မၤတၢ် နကသး နာ်က့သ့ၣ် နမံဒီးယုၢ်အီၤန့ၣ် တလီၤဆီဒီးသံက့ဘၣ်မ့ၢ်ဧါနီၤ, ခွံကလးလီၤနီၤ. ဆၢမုၢ်လၢ်လၢတၢ်ဆါအံၤကဘၣ်ပှၤနီတဂၤဘၣ်. Okay ဒီးအဝဲန့ၣ် ဖဲလၢအဝဲန့ၣ်နီၤ, အဝဲန့ၣ် Russia နီၤ နုာ်လီၤဒုးဝဲဒၣ် Ukraine န့ၣ်နီၤ, ပထံၣ်ဒၣ်ဒီး video တခါအံၤ, video တခါအံၤ ဘၣ်ယၤလၢ 2019 လံ Kim Jong Un ဒၣ်ဝဲဒီးအဝဲဒၣ်ကသ့ၣ်နီၤ, ကလဲၤကွဲးဒၣ်ဘှဲဘှဲ North Korea's state-run television Kim Jong Un ဒၣ်ဝဲနီၤ ဒီးဝဲဒၣ်ကသ့ၣ်နီၤ, လၢတၢ်လီၢ်တခါအံၤန့ၣ် တဲဒၣ်မ့ၢ်ဝဲဒၣ်တၢ်လီၢ်လၢ Kim Jong Un အဖုဒၣ်ဝဲန့ၣ် သူၣ်ထီၣ်ဝဲဒၣ်သုးမုၢ်လၢ ကဒုးဆၢဝဲဒၣ်အဝဲန့ၣ် မ့ၢ်ဒ်လဲၣ် Japan မ့ၢ်နီၤ, Japan invasion မ့ၢ်နီၤ, အဝဲန့ၣ်တၢ်လီၢ်န့ၣ် တၢ်ဂၢၢ်ဝဲဒၣ်ဒိၣ်မး. Kim Jong Un တဂၤအံၤန့ၣ် အခိၣ်ဆူၣ်ဒီးအမဲာ်သၣ်တဘ့ၣ် လၢအၢလၢဃာ် ကသ့ၣ်တဖၣ်အံၤဂ့ၤရၤလဲၣ်. တၢ်လီၢ်တခါအံၤမုာ်ညါ, နာ်က့တၢ်ချံၣ်သပှၢ်လီၤ, လဲၤအိၣ်တကဲဘၣ်, တၢ်ဂုၤတၢ်ခုကဲ, တၢ်ခါအံၤဒ်ယကွၢ်လီၤဂာ်လၢအဆံၣ်ဆါလီၤဒီး, လီၤဂာ်လၢအဝဲဆံၣ်ဆါ. Video တခါန့ၣ် အတဖျါထီၣ်ဘၣ်လဲၣ်နီၤ, ယက remove ဝဲဒၣ် video နီၤဒ်န့ၣ်. Okay ကပျးန့ၢ် လၢတရူးကီၢ်န့ၣ်နီၤ, တရူးကီၢ်တဝဲန့ၣ်နီၤ, အဝဲသ့ၣ်သူဝဲဒၣ်နီၤ filter သ့ၣ်အါမးနီၤ, နကွၢ်စၢ်ဝဲပှၤပိာ်မုၣ်သ့ၣ်တဖၣ်န့ၣ်နီၤ, မၤဝဲဒၣ် filter သ့ၣ်တဖၣ်နီၤ, အမဲာ်သၣ်န့ၣ်စုနီၤ, အနါဒ့န့ၣ်စုဒီးအမဲာ်ချံန့ၣ်ဒိၣ်နီၤ, လီၤဂာ်ဝဲဒၣ်ဒ်သိးကးတိၢ်ဖိနီၤ. အနီၢ်ကီၢ်န့ၣ် တမ့ၢ်ဒ်န့ၣ်ဘၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ, မ့ၢ်ဘၣ်တဲန့ၣ် မုၢ်ဆ့ၣ်မုၢ်ဂီၤန့ၣ် လီၤဂာ်ဒ်သိးနးနးပှၤပှၤလၢအၢလီၤမ့ၢ်နီၤ. ဒီးတၢ်ပိာ်မုၣ်တဂၤအံၤန့ၣ်နီၤ, တဲဝဲဒၣ်အဝဲန့ၣ်နီၤ, အမံၤဒိၣ်သၣ်ဒိၣ်ဝဲဒၣ်ဒိၣ်မးနီၤ, လၢအမ့ၢ်ဝဲဒၣ်ဒ်သိးဒိၣ်တၢ်ဂ့ၤနီၤ, ဒီးအဝဲန့ၣ်အမၤဝဲဒၣ်ဒ်သိး fundraising သ့ၣ်မတၤသ့ၣ်နီၤ, အဝဲန့ၣ်ဃုဝဲဒၣ်စ့သ့ၣ်မတၤသ့ၣ် လၢမနုၤမတၤဂီၤသ့ၣ်ညါဘၣ်, ပှၤ support န့ၣ် အိၣ်ဒီဒူၣ်ဒီထၢမ့ၢ်နီၤ. ဒီးနထံၣ်ဧါနီၤ, လၢတၢ်ဂီၤတခါအံၤန့ၣ်နီၤ, အဝဲမၤဝဲဒၣ် live streaming အခါန့ၣ်နီၤ, အ filter တခါန့ၣ် တမၤတၢ်ဘၣ်နီၤ. ဘျီဒ်န့ၣ် လၢ video န့ၣ်နီၤ, တဲဒၣ်လၢအဝဲအ media န့ၣ်ဧါနီၤ, social media န့ၣ် ပှၤ follow အီၤဒီဒူၣ်ဒီထၢန့ၣ် အါတက့ၢ်ပှၤပိာ်ခွါသ့ၣ်တဖၣ်နီၤ. ပှၤပိာ်ခွါန့ၣ်ကန့ၣ်လီၤနီၤ, ထံမုၣ်ကနီၤဂ့ၤအီၤန့ၣ် ဘၣ်သး follow လၢအအိၣ်ကပၤတဂၤနာ်က့သ့ၣ်, ယဆိကမိၣ်န့ၣ် မ့ၢ်တပာ်ဒီး filter ဘၣ်န့ၣ်နီၤ, အကလးအၢန့ၣ် သ့ၣ်ညါလီၤ, နကွၢ်လၢအမဲာ်သၣ်န့ၣ် အထီခိၣ်အိၣ်ကဲအံၤနီၤ, အနါဒ့အီၤဒ်န့ၣ် ဒီး တဲဒၣ်နီၤ, အမၤဝဲဒၣ် live streaming တခါန့ၣ်နီၤ, filter တခါန့ၣ် ဟးလီၤမၢ်ဝဲဒ်န့ၣ်နီၤ, အဝဲအမဲာ်သၣ်နီၢ်ကီၢ်ဒီးဖျါထီၣ်နီၤ, ဒီးအမဲာ်သၣ်န့ၣ်နီၤ, အဝဲန့ၣ် makeup သ့ၣ်မတၤသ့ၣ်တအိၣ်ဘၣ်နီၤ, ပကတဲတၢ်လဲၣ် အတဒိၣ်တၢ်ဂ့ၤဒ်သိးလၢအဝဲဟးလီအီၣ်ဝဲဒၣ်ပှၤဘၣ်နီၤ, ဝဲဒ်န့ၣ်ပှၤဖုးဘၣ်ပှၤသးနီၤ, ဒီးတဲဝဲဒၣ်လၢအဝဲန့ၣ် အဝဲန့ၣ်ကဲဝဲဒၣ်အဖိအိၣ်ဝဲဒၣ်ခံဂၤပှဲၤဂၤလဲၣ်, အဖိသၢဂၤလွံၢ်ဂၤနီၤ, ဒီးအသးနံၣ်အိၣ်န့ၣ် 48 နံၣ်နီၤ, လၢ video လၢအပာ်လီၤလၢအပူၤကွံာ်န့ၣ် ပှၤကိးလၢ အဝဲန့ၣ် မုၢ်ဃါမုၣ်ဧါ ဒ်န့ၣ်သ့ၣ်အပိစၢ်နီၤ, ဒီးဒိၣ်တၢ်ဂ့ၤဒီးတဲဒၣ်ကလုၢ်ဆၢမးနီၤ, နာ်က့သ့ၣ်အနီၢ်ကီၢ်န့ၣ် နကွၢ်စၢ်ဝဲနီၤ, အလၢအဖံၣ်နီၤ, နကွၢ်စၢ်လၢအမဲာ်သၣ်န့ၣ် ယသးလၢ အတလးအၢက့ၤဘၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ် အတလးအၢက့ၤဘၣ်, နာ်က့သ့ၣ်အသူဝဲဒၣ် filter တခါန့ၣ်အီၤဒ်န့ၣ် အမၤသးလၢဒ်သိးတမ့ၢ်ဝဲဒၣ်လၢအနီၢ်ကီၢ်လၢၤဘၣ်နီၤ, တလၢခၢၣ်ကန့ၣ်မ့ၢ်ဧါ, လီၤဂာ်ဒ်သိးလၢအလံၣ်အီၣ်လီအီၣ်ဝဲဒၣ်ပှၤကမျၢၢ်လီၤမ့ၢ်ဧါနီၤ, မ့မ့ၢ်ယၤဒ်သုထံၣ်ဘူးယၤလီၤ, ယသူ filter သ့ၣ်မတၤသ့ၣ်နီတမံၤဘၣ်, ယအိးထီၣ်ကပီၤလီၤမ့ၣ်အူတခါလီၤနီၤ, ယမဲာ်သၣ်န့ၣ် ယတဖူနီတမံၤဘၣ်, ယဖူထးခိၣ်တခါလီၤညီနုၢ်န့ၣ် အဝဲန့ၣ် အ filter တခါန့ၣ် လီၤမၢ်န့ၢ်အီၤတထံၣ်အမဲာ်သၣ်န့ၣ်နီၤ, အမဲာ်သၣ်န့ၣ်ဖျါထီၣ်နီၤ, အဃိသတးန့ၣ် ပှၤ follow အီၤသ့ၣ်တဖၣ်န့ၣ် ကမၢဘၣ်သးနီၤ. အဝဲအိၣ် 58 နံၣ်နီၤ, ဝံၤဒ်န့ၣ် အဝဲအိၣ်ဒီးအဖိခွါတဂၤနီၤ. နမ့ၢ်ကွၢ်န့ၣ် အအိၣ် 58 နံၣ်န့ၣ် အတလးအၢက့ၤဘၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ်, နာ်က့အဝဲသ့ၣ်သူဝဲဒၣ် filter တခါန့ၣ် နကွၢ်စၢ်န့ၣ် filter တခါန့ၣ် မၤဒ်သိးအဝဲအမဲာ်သၣ်န့ၣ် ကၠူကၠူဖိနီၤ, အနါဒ့ၣ်ကၠူကၠူဖိနီၤ, ဘျီဒ်န့ၣ် အညၣ်ဝါဝါဒိၣ်တၢ်ဂ့ၤ နကွၢ်စၢ်မ့ၢ်နီၤ, လၢ မၤဝဲဒၣ်ထံၣ်လီၤဂာ်လၢပှၤ 17 နံၣ်ဖိ, အန့ၣ်အီၤဒီးအပှၤ 58 နံၣ်လံ, မၤတပ့ၢ်ဘၣ် ယကအီၣ်တၢ်တထံၣ်. ဃိသတးန့ၣ် အဝဲသ့ၣ်ပျးဝဲဒၣ်နီၤ, နကွၢ်စၢ်ဝဲန့ၣ် ပှၤသူဝဲဒၣ် filter သ့ၣ်တဖၣ်, ယကွၢ်တဂ့ၤစ့ၢ်ဘၣ် filter တခါန့ၣ်နီၤ, ပှၤမ့ၢ်သူ တဘျီခီန့ၣ် ပဒိတၢ်ဂီၤန့ၣ် ပဘၣ်သးဒိၣ်တၢ်ဂ့ၤမ့ၢ်နီၤ, မ့ၢ်ဧါ, ပမၤဂ့ၤထီၣ်ပ camera သ့ၣ်မတၤသ့ၣ် အိၣ်ကိးဂၤဒဲးလီၤ, နာ်က့သ့ၣ်တၢ်ခါအံၤန့ၣ် တလၢခၢးလီၤနီၤ, ပှၤတနီၤနီၤဒိတၢ်ဂီၤန့ၣ် သူ filter ခါန့ၣ် အါတလၢယၤ, နကွၢ်မးန့ၣ် အတလီၤဂာ်ဒ်သိးပှၤကညီအနီၢ်ကီၢ်ဘၣ်နီၤ, အလီၤဂာ်ကးတိသ့ၣ်မတၤသ့ၣ် လၢအၢသံလီၤနီၤ, နကွၢ်စၢ်ဒ်သိးမုၢ်ကၢၢ်သ့ၣ်နီၤ, အမဲာ်သးနံၤဆူတလၢ မတၤမဲာ်သးဆူကန့ၣ်တဂၤလဲၣ် ပထံၣ်ဘူးနီတဂၤ, လၢတၢ်ကပၤတဂၤနာ်က့သ့ၣ် အမၤ filter က့လီၤ ယကွၢ်န့ၣ်နီၤ. No, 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 no. Okay. အဝဲန့ၣ် okay ခဲအံၤန့ၣ် ယကပျးန့ၢ်ဝဲဒၣ်သုဖိသၣ်တဂၤနီၤ, ဖိသၣ်တဂၤန့ၣ် အသယုၢ်စီၤတထံၣ်န့ၣ်နီၤ, နကဘၣ်ဟ့ၣ်အီၤလၢ Oscar တၢ်လၤကပီၤနီၤ, ဖိသၣ်မုၣ်တဂၤန့ၣ် ကွၢ်တုၤလၢအကတၢၢ်တထံၣ်နီၤ. ယတီထီၣ်မုၢ်ကၢၢ်ဝံၤလံနာ်က့ video တဖၣ်န့ၣ် လီၤမၢ်အဃိန့ၣ် ကတီထီၣ်တခါတခါ, okay, ကွၢ်လံ နဆိကမိၣ်လၢအဟီၣ်န့ၣ် record ဃာ်ဝဲဒၣ်ကလုၢ်. ¿En serio, Gigi? ဖိသၣ်မုၣ်မုၢ်ဆါတနံၤလၢ်လၢ အ့စ့လီၤန့ၣ်ဧါ. ¿En serio, Gigi? သယုၢ်စီၤဝဲလီၤ. အလံာ်ပျးန့ၢ်ဝဲလၢအထးခိၣ်. Okay, ဆူညါတခါ, ဆူညါတခါနီၤ, ပှၤလၢအမၤအ့န့ဆူၣ်သ့ၣ်တဖၣ်ကွၢ်က့ၤ, ကူၣ်သံဝဲ. What are you doing? What are you doing? Oh, I'm stretching the legs. I'm stretching the legs. ကဆီၣ်သံဝဲဒၣ် မၤလၢအခိၣ်တခၢၣ် လဲၤဆီၣ်ဘၣ်လၢအခီၣ်ဒ့လၢန့ၣ် အခိၣ်တဂ့ၤဒီးနမၤနၤလဲၣ်, ကဲဆီၣ်သးလၢအထံၣ်ဝဲဒၣ်မး. ပှၤလၢအမၤအ့န့ဆူၣ်သ့ၣ်တဖၣ်ဒီး ပလီၢ်သးဒီးသုဝၤကကူၣ်သုနီၤ. အိၣ်တခါဒံး. တၢ်အဲၣ် တၢ်အဲၣ်တဒ်သိးဘၣ် လဲၤန့ၣ်ကွၢ်. အလီၤတဲာ်အဝၤနုာ်လီၤလံ. အနုာ်သ့ဒၣ်ထံၣ်ဂၤဒ်ဆးသးဝဲလီၤ. မတၤဝၤလဲၣ် ကကန့ၣ်န့ၣ်. အိၣ်တ့ၢ်ဒံးတခါဒံး အဝဲန့ၣ် robot နီၤ, robot သ့ၣ်တဖၣ်အံၤ ပှၤတ့ဝဲန့ၣ်နီၤ မၤတၢ်သ့ၣ်ညါ မျိုးမျိုး နီၤ, robot တဒုဒု ယဲယပှ့ၤတမုာ်ဘၣ်. ကယၤ 啊，对对对，不是这样，你要从这里切过去，从这里切，这里呀。我想偷偷望呀望一望。 မ့ၢ်အိၣ်ဒီးတၢ်သးဝံၣ်သ့ၣ်န့ၣ် ဖၢန့ၢ်အဝဲန့ၣ်တမုာ်ဘၣ် ကဲဒၣ် လၢခံတခါနီၤ. ဖိသၣ်တဂၤအံၤန့ၣ် အဖျါ, အတဖျါဘၣ်, တန့ၢ်ဘၣ် video တနီၤနီၤန့ၣ် တန့ၢ်ဘၣ် အဝဲန့ၣ်. Okay, လၢခံတခါနီၤ. လၢခံတခါန့ၣ် လၢကီၢ်သူလ့ၤလီၤနီၤ. မုၢ်ကၢၢ်န့ၣ် ယကပျးသုတခါန့ၣ် ပှၤဖိသၣ်တဂၤန့ၣ်ယၤနီၤ အဝဲဂဲၤဝဲဒၣ် phone အါတလၢဟီနီၤ အမံန့ၣ် အစှၤအီၤအသ့ၣ်ညါဘၣ် အစုဒ့န့ၣ် ကဲအီၤဒ်န့ၣ် ဒ်သိးလၢအစုဒ့န့ၣ် အိၣ်ထီၣ်လၢအဂဲၤ phone မးနီၤ. ယဖိသ့ၣ်ဂဲၤ phone ဆူၣ်မး ဘၣ်ယိၣ်လၢကကဲထီၣ်ကန့ၣ် Making Karen China defense Ukraine သရၣ်မုၣ်ဟးပာ်လီၤတၢ်လီၤနံၤ Sleepy Beauty ပူၤဃဲလၢပျၢၤမံမီၢ်သရၣ်မုၣ် ဘၣ်မနုၤဃိ Russia and China တဒုးလိာ်သးဘၣ်လဲၣ်. မ့ၢ်တၢ်ခံဘ့ၣ်ယါလိာ်သးထံၣ်နီၤ, ပဆ့ၣ်နီၤတၢ်ကပၤ ပကကွၢ်ဒ် ပကဒဲကံထံၣ်, အဝဲလဲၤဆံးဆါပှၤနီၣ်ချံတဂၤန့ၣ် အဝဲလီၤတဲာ်ဆံးလဲၣ်န့ၣ် ပှၤတသ့ၣ်ညါနီတဂၤဘၣ်. အဝဲလဲၤဆံးဆါနီၤ, ကမ့ၢ်ကန့ၣ်နီၤ, တၢ်နဆံးဆါအီၤဒ်န့ၣ် နတအဲၣ်ဒိးလၢပှၤထံၣ်ဘၣ်မ့ၢ်ဧါနီၤ. Speedboat တမ့ၢ်န့ၣ် အလဲၤတၢ်ချ့မးနီၤ, ဘၣ်သ့ၣ်သ့ၣ် speedboat န့ၣ် အတဒိၣ်ပသ့ၣ်ဘၣ်နီၤ, အဃိသတးန့ၣ် ကဆံးဆါဒီးကတဲပှၤတဖၣ် ကွၢ်လၢလီၢ်ခံတဂ့ၤ ကဆံးဆါယဲ လီၤသးကညီၤညါနီၤ, ထံဆူၣ်ကန့ၣ်ဒုး ဆိကမိၣ်ဒီးအဝဲကလီၤထွံဖးယံၤနီၤ, very sad နီၤ. I can't believe ML gonna be this rich, get so much money to buy all the weapons. Yes, they are rich. အဝဲသ့ၣ်အစ့အိၣ်အါမးနီၤ, မ့ၢ်အဝဲသ့ၣ်ပာ်ဃာ်စ့လၢ ထံဂုၤကီၢ်ဂၤဒီဒူၣ်, Singapore သ့ၣ် Malaysia သ့ၣ်န့ၣ် ဘျၢလီၤစ့ဒီဒူၣ်နီၤ, အဆွေမျိုးသ့ၣ်န့ၣ် ထံဒိၣ်ကီၢ်လဲၢ်လဲၤလဲၤလီၤနီၤ, ကီၢ်ပယီၤသ့ၣ်န့ၣ် ပှၤကဲဒိၣ်သ့ၣ်တဖၣ်န့ၣ်နီၤ, ပဆိကမိၣ်လၢကီၢ်ပယီၤပှၤကဲဒိၣ်ကန့ၣ်တအိၣ်ဘၣ်, အိၣ်နီၤ, ယသ့ၣ်ညါနီၤ, အဝဲသ့ၣ်ကဲဒိၣ်လီၤလဲၢ်အိၣ်ဒီဒူၣ် လီၤဆီဒၣ်တၢ်လၢပယီၤသုးမီၤစိရိၤ အဝဲန့ၣ် အဒူၣ်ဖိထၢဖိဆၢန့ၣ်မ့ၢ်နီၤ. ပှၤနီၣ်ချံတလၢ ပှၤနီၣ်ချံဝံၤဒ်န့ၣ် အဝဲဆံးဆါအီၤဘၣ်ဒ်ထံၣ်ထွဲဝဲမ့ၢ်နီၤ. Thank you. Okay နီၤ, တဟါညါကမ့ၢ်ပှဲၤအံၤလီၤနီၤ, နၤလၢဂ့ၤကိးဂၤဒဲးနီၤ, အဝဲန့ၣ် ကထံၣ်လိာ်သးလၢခဲမုၢ်ဆ့ၣ်နီၤ, တၢ်ကစီၣ်ဂၤဒီး ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe စ့ၢ်ကီးလၢ Daily Karen News Channel ဖီလာ်, ဃ့ဘါထုကဖၣ်လၢ Ukraine အဂီၢ်နီၤ, အဝဲန့ၣ် ပဆၢမုၢ်လၢ်လၢ Ukraine တဝဲကအိၣ်ဒီးအတၢ်သဘျ့မ့ၢ်နီၤ, ပသ့ၣ်ညါလီၤနီၤ, ပတအိၣ်ဒီးထံကီၢ်လၢအသဘျ့ဘၣ်, ဘၣ်ဃ့ၢ်မှံဟးဖျိးန့ၣ်နီၤ, ပသ့ၣ်ညါလီၤမ့ၢ်နီၤ, ပတအဲၣ်ဒိးလၢ ပှၤဘၣ်ကီဘၣ်ခဲ ပှၤဖှီၣ်ပှၤယာ်သ့ၣ်အါထီၣ်လၢဟီၣ်ခိၣ်ချၢဘၣ်မ့ၢ်နီၤ. ပှၤမ့ၢ်ကစံၣ်လီၤန့ၣ် wait, ဘၣ်လၢသုကဟ့ၣ်လီၤယၤစ့ဧါ.